ဟါလၢအဂ့ၤ ဒီပုၢ်ဝဲၢ် ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, ယအိၣ်ဒီးတၢ်ကစီၣ်တခါလၢယ bro တဂၤဆှၢန့ၢ်ယၤဒုး လၢမုၢ်ဆါလံ ဘၣ်ဆၣ်သနာ်က့ဒီး တၢ်ကိၢ်တၢ်လဲၤဒီး ယလဲၤအီလုၢ်ထံ ဆိကမိၣ်သးယကဟဲက့ၤတဲလီၤလၢမုၢ်ဟါလီၤ. က့ၤဒီးအီၣ်မ့ၤအီထံဝံၤဒီး တၢ်မံလီၤဒီးယၤတပျၢ်တမံဘၣ်သး တၢ်ကစီၣ်ကွဲးလီၤဝဲလၢ ข่าวสดออนไลน์ ဒီပုၢ်ဝဲၢ်သ့ၣ်နီၤ, အဝဲဒၣ်အံၤ မ့ၢ်တၢ်ကစီၣ်လၢအမံၤဒိၣ်သၣ်တုၤလၢဟီၣ်ခိၣ်ဒီဘ့ၣ်ညါ, ပှၤဆဲးဝဲတထံၣ်န့ၣ် ဒီဒူၣ်ဒီထၢလီၤလၢ โลกออนไลน์ လၢ online အ media ပူၤနီၤ. ကွဲးလီၤဝဲအခိၣ်တီန့ၣ် ကအံၤ တဲဝဲဒၣ် สมเด็จพระสันตะปาปา ฟรานซิส สิ้นพระชนม์ တၢ်လၢ สิ้นพระชนม์ န့ၣ် ပှၤသူဝဲဒၣ်ဒီးစီၤပၤ, ပှၤသူဝဲဒၣ်ဒီးစီၤပၤဒီး ပှၤလၢအပတီၢ်ကဘၣ်တုၤဒီးလၢ လိၣ်စီၤပၤန့ၣ်မးန့ၣ် နသူတၢ်ကတိၤ คำว่า สิ้นพระชนม์ န့ၣ်သ့, အခီပညီသံလံ, စူးဝံအသးလံ. မ့မ့ၢ်လၢ ပတဲမး สวรรคต ကၠီၣ်တဲၣ်ကိးဝဲစီၤပၤက့ၤလံ, စီၤပၤယူၤလံ, ဒီးစီၤပၤအသီခါစီၤပၤနာ်က့ ဘၣ်တၢ်သူအီၤဒ်န့ၣ်စ့ၢ်ကီး, ဒီးအဝဲဒၣ် တၢ်ကတိၤဘၣ်ဃး สิ้นพระชนม์ န့ၣ် ကဘၣ်မ့ၢ်လၢလိၣ်လၢပာ်ပတီၢ်မးပှၤသူဝဲ. အဃိသတးန့ၣ် တၢ်ကစီၣ်ကွဲးလီၤဝဲဒၣ် ပၢ်ပၢ် สันตะปาปา ฟรานซิส န့ၣ် အဝဲ အိၣ်ဘှံးအိၣ်သါဝဲဒၣ်လံန့ၣ်လီၤ. သံလံနီၤ, အဝဲပတီၢ်တုၤသိးလၢ စီၤပၤ တုၤဒၣ်လဲာ်စီၤပၤကထီၣ်ဝဲဒၣ်န့ၣ် အဝဲဘၣ်ဒုးဖျီၣ်ထီၣ်ဝဲအခိၣ်သလုး ဘၣ်တီၣ်ထီၣ်ဝဲ မးန့ၣ် စီၤပၤန့ၣ်ထီၣ်န့ၣ် အစိၤဖဲန့ၣ် ယအဲၣ်ဒိးတချုးလဲၤလၢတၢ်ကစီၣ်ဘၣ် အဲၣ်ဒိးတဲပၠးဂ့ၤဒီပုၢ်ဝဲၢ်ဖဲယနၢ်ပၢၢ်တစဲးဖိနီၤ. ဒီးတၢ်လၢယနၢ်ပၢၢ်န့ၣ် အဝဲဒၣ် အခီၣ်ထံးခီၣ်ဘိန့ၣ် ဘၣ်ဃးလၢ ခရစ်ယာန်နီၤ တၢ်အိၣ်ဖှိၣ်လၢဘၣ်ဃးလၢ Catholic ကုၢ်ထီၣ်သးလၢအစိၤဝဲန့ၣ် ခးနး ခရံာ်နံၣ်ဝံၤအလီၢ်ခံန့ၣ် အဝဲဒၣ်တၢ်ဘူၣ်တၢ်ဘါဂုၤထီၣ်ကသီထီၣ်ဒီးတၢ်ဂုာ်န့ၢ်ဝဲဒၣ်တၢ်ခွဲးတၢ်ယာ် တၢ်စိတၢ်ကမီၤအိၣ်ထီၣ်ဝဲဖဲန့ၣ် ပြူထီၣ်ဝဲဖဲန့ၣ် လိၣ်စီၤပၤကူၣ်အၢကူၣ်သီလိာ်သး ဒီးတၢ်ဘူၣ်တၢ်ဘါဘၣ်ဃးလၢ Catholic န့ၣ် ဖီၣ်ဂၢၢ်ဖီၣ်ကျၢၤက့ၤဝဲဒၣ် ကဲက့ၤဝဲဒၣ်ပှၤလၢအဆှၢတၢ် ပၢက့ၤဝဲထံကီၢ် ဘၣ်ဆၣ်သနာ်က့ တုၤခါအံၤတလီၤမၢ်ဘၣ်. အတၢ်လီၢ်ခါအံၤအိၣ်ဝဲဒၣ်လၢ Vatican ကိးဝဲ နၢ်ခီ Vatican လၢအံၣ်တလံ အဝ့ၢ်လၢကရူၢ်ရိ လၢဝ့ၢ်ရိမ့ၤ. အဃိသတးန့ၣ် တၢ်ဝဲအံၤန့ၣ် စးတၢ်ပၤပၤ စီၤပၤ အဝဲဒၣ် တၢ်အိၣ်ဖှိၣ် Catholic အစီၤပၤတဂၤန့ၣ် လၢဟီၣ်ခိၣ်ဒီဘ့ၣ်န့ၣ် အဝဲဒိၣ်ကတၢၢ်လီၤ. ဒီးပှၤလၢအဘူၣ်အဘါဝဲဒၣ်ဘၣ်ဃးလၢ Catholic အတၢ်ဘါန့ၣ် အါကတၢၢ်စ့ၢ်ကီးလၢဟီၣ်ခိၣ်ချၢဃံ. အဃိသတးန့ၣ် မ့ၢ်ဝဲဒၣ်လီၢ်လၤစီၤပၤတခါလၢလီၤဟိဝဲဒၣ် ဝံၤဘျီဒီး ပှၤကဘၣ်ထီၣ်လီၢ်လီၢ်ဒီးကအိၣ်ဒံးဝဲဒံး, ယကတဲပၠးဒီပုၢ်ဝဲၢ်ခဲကီးလၢတၢ်ကစီၣ်ကွဲးဝဲဒ်လဲၣ်နီၤ. ဒီးတၢ်ကစီၣ်လၢ ข่าวสด န့ၣ် ကွဲးလီၤဝဲဒၣ်လၢ MP အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ ပကကိးမးလၢ สมเด็จ တၢ်လၢ สมเด็จพระสันตะปาปา န့ၣ် စီၤပၤ ပကတဲမးလၢ Catholic အတၢ်ဘူၣ်တၢ်ဘါခိၣ်အစီၤပၤတဂၤလၢ ဟီၣ်ခိၣ်ချၢဃံန့ၣ် ပှၤတသ့ၣ်ညါဘၣ်တအိၣ်ဘၣ် စးတၢ်ပၤပၤန့ၣ် အမၤသးဒ်သိးလၢကီၢ်ကၠီၣ်တဲၣ်ပူၤ ပကိးလၢ สมเด็จพระสังฆราช တလီၤဆီလိာ်သးဘၣ်နီၤ. အဝဲဒၣ်န့ၣ် အဝဲဒၣ်အိၣ်လၢကီၢ်ကၠီၣ်တဲၣ် အဝဲဃီန့ၣ် အိၣ်လၢ နၢ်ခီ Vatican နီၤ. ပကိးဝဲဒၣ်လၢ ประมุขคริสตจักรนิกายโรมันคาทอลิก နီၤ. အဃိန့ၣ် သံလံ တဲဝဲဒၣ် အနံၣ်အလါန့ၣ် ခဲလၢာ်ခဲဆ့န့ၣ် အိၣ်ဝဲ 88 နံၣ် ဖဲတၢ်ဆၢကတီၢ် 21 သီနီၤ ဖဲမဟါတနံၤနီၤ. အဖိန့ၣ် ပှၤလၢအဖီလာ်န့ၣ် ကိးဝဲဒၣ် พระคาร์ดินัล เควิน เฟอร์เรส နီၤ เฟอร์เรส ပာ်ဖျါထီၣ်ဝဲဒၣ် လၢ Vatican အနီၢ်ပူၤ တကိးဝဲဒၣ်လၢ ဝ့ၢ်ဘၣ် ကိးဝဲဒၣ်လၢ Vatican အနီၢ်, တၢ်လၢနီၢ်န့ၣ် မ့ၢ်နူၢ်ထီၣ်ပြးသးလီၤနီၤ. ဒီးအဝဲပာ်ဖျါထီၣ်ဝဲဒၣ်လၢ စူးကွံာ်အသးသမူလံနီၤ. အိၣ်ဘှံးအိၣ်သါလံမး, ပကလဲၤဖးဝဲလၢတၢ်ကစီၣ်ကယီကယီ, ပ ဖုလံၤဖိသဲတဂ့ၤနီၤ. ဖဲတၢ်ဆၢကတီၢ် 7 နၣ်ရံၣ် 35 မံးနံး တဂီၤညါအံၤနီၤ တဲဝဲဒၣ်ဒ်န့ၣ်နီၤ. တၢ် 21 သီတဂီၤညါအံၤလီၤ, တနံၤညါအံၤလီၤ. တဲဝဲဒၣ် အဝဲဒၣ်ပၢ်ပၢ်လၢအမ့ၢ်စီၤပၤ တၢ်ဘူၣ်တၢ်ဘါ ဘၣ်ဃးလၢ Catholic Francis တဂၤအံၤနီၤ, အိၣ်ဝဲဒၣ်လၢ Rome အဝ့ၢ် ဝ့ၢ်ရိမ့ၤ က့ၤကဒါက့ၤဝဲဒၣ်လၢပၢ်ကစၢ်ယွၤအခီၣ်ထံးမဲာ်ညါလံနီၤ, တဲဝဲဒၣ်နီၤ. အတၢ်အိၣ်မူတစိၤဒၣ်အီၤန့ၣ် စးထီၣ်လၢအဒိၣ်ထီၣ်အနီၢ်ဆံးခါဒီးတုၤလၢခဲကနံၣ်အံၤ ဟ့ၣ်လီၤဝဲဒၣ်လၢ တၢ်ဘူၣ်တၢ်ဘါအဂီၢ်ခဲလၢာ်ခဲဆ့, ဒီးမၤစၢၤဝဲဒၣ်ပှၤဖှီၣ်ဖိယာ်ဖိ သူၣ်ထီၣ်ဝဲဒၣ်တၢ်အိၣ်ဖှိၣ် ဟီၣ်ခိၣ်ဒီတဘ့ၣ် တၢ်န့ၢ်ဘူးန့ၢ်လဲသ့ၣ်တဖၣ်န့ၣ် မၤစၢၤဝဲဒၣ်ပှၤဖိၣ်ဃဲမုၣ်ကမဲ, ဒီးမ့ၢ်ပှၤလၢအအိၣ်ဒီးတၢ်လိၤတၢ်ဘျၢတၢ်တီတၢ်လိၤ ဒီးအိၣ်ဒီးတၢ်ဒူတၢ်ဃိၤ ကၠီၣ်တဲၣ်ကိးဝဲ กล้าหาญ และซื่อสัตย์ နီၤ. အဃိသတးန့ၣ် အိၣ်ပှဲၤဝဲဒီးတၢ်အဲၣ်တၢ်ကွံ လၢဟီၣ်ခိၣ်ဒီတဘ့ၣ်ဖီခိၣ် မၤစၢၤဝဲပှၤလၢအလိၣ်အတၢ်မၤစၢၤသ့ၣ်တဖၣ် လၢစိစၢၤအပူၤ, စိစၢၤဟီၣ်ခိၣ်ဒီတဘ့ၣ်ညါ, အဝဲန့ၣ်မ့ၢ်ပနၢ်သပှၢ်ကတၢၢ်လီၤ. ဘၣ်မတၤဒ်လဲၣ်, ပၢ်ပၢ်လၢ Catholic တပၤန့ၣ် အဝဲသ့ၣ်ဟ့ၣ်လီၤတၢ်အိၣ်မူ ကးထီၣ်ဝဲဒၣ် ဆ့တဘျီဃီန့ၣ် အဝဲတအဲၣ်ဖိအဲၣ်မါဘၣ်, ဒီးတကနၣ်ဃုာ်ပှၤပိာ်မုၣ်ပိာ်မၢၤဘၣ်, ဒ်သိးသီခါ အဝဲကးတၢ်ဘီန့ၣ်လီၤ. ဒီးအဝဲဒၣ်သူဝဲတၢ်အိၣ်မူလၢတၢ်ဘူၣ်တၢ်ဘါဒီးတၢ်မၤဘျုးမၤဖှိၣ်ဒီးတၢ်သိၣ်က့ၤသီက့ၤ, ဒီးတၢ်မၤစၢၤဝဲဒၣ်ပှၤဟီၣ်ခိၣ်ဖိ လၢဟီၣ်ခိၣ်ဒီတဘ့ၣ်ညါလၢအလိၣ်တၢ်မၤစၢၤန့ၣ်လီၤ. ပတလိၣ်တဲကါဃၢၤဘၣ် ထဲကၠိဧါ မတၤဒ်လဲၣ် လၢကီၢ်ကိးဘ့ၣ်ဒဲးန့ၣ် ပၢ်ပၢ်အကၠိ Catholic အကၠိသ့ၣ်တဖၣ်န့ၣ် ကဲဘျုးကဲဖှိၣ်ဝဲဒၣ်လၢဟီၣ်ခိၣ်ဒီတဘ့ၣ်ညါအဂီၢ်န့ၣ်လီၤ. Okay, ပၢ်ပၢ် Francis တဂၤအံၤ အမံၤလၢအခီၣ်ထံးန့ၣ် ကွဲးဝဲဒၣ်လၢ Jorge Mario Bergoglio အိၣ်ဖျဲၣ်ဝဲဒၣ်ဖဲ 17 သီ အလါ December เดือนธันวา วันที่ 17 2479 အဝဲမ့ၢ်ဝဲဒၣ် ကၠီၣ်တဲၣ်ကိးဝဲ ประมุขแห่งคริสตจักรนิกาย Catholic မ့ၢ်ဝဲစီၤပၤလၢတၢ်ဘူၣ်တၢ်ဘါဖးဒိၣ်ကတၢၢ်လၢဟီၣ်ခိၣ်ဒီဘ့ၣ်တဂၤ, အဝဲဒၣ်န့ၣ် မ့ၢ်စ့ၢ်ကီးလၢစီၤပၤလၢ นครวาติกัน ဖဲ နံၣ် 2556 အဝဲဒၣ်န့ၣ်လၢဘိးဒးနံၣ်တကပၤဒီးနီၤ အဝဲဒၣ် စးတၢ်ပၢ်ပၢ်နီၤ ပၢ်ပၢ် Francis န့ၣ် အဝဲဒၣ်မ့ၢ်ပှၤလၢအိၣ်လၢထဝံၣ် Africa တၢကတၢၢ်တဂၤလၢအဝဲဒၣ်ဟဲကဲထီၣ်ဝဲပၢ်ပၢ်လၢ ဝ့ၢ်ရိမ့ၤအဝ့ၢ်ပူၤ, တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်, အဃိသတးန့ၣ် ပကတဲဒ်လဲၣ်နီၤ တၢ်လၢပှၤကကဲဝဲဒၣ်ပၢ်ပၢ်တဂၤအံၤန့ၣ် တလီၤဆီဒီးသီခါဖးဒိၣ်တပၤလၢအမံၤဟူသၣ်ဖျါဘၣ်နီၤ, အဝဲတကနၣ်ဃုာ်ကံလ့း ကံလ့းတအိၣ်ဘၣ်, ဒီး တၢ်မၤစၢၤသ့ၣ်တဖၣ်န့ၣ် အဝဲတၢ်မၤစၢၤန့ၣ် လဲၤဝဲဒၣ်လၢဟီၣ်ခိၣ်ဒီတဘ့ၣ်ညါ, ကီမတၤဒ်လဲၣ် ကိးဘ့ၣ်ဒဲးလၢဟီၣ်ခိၣ်ချၢဃံန့ၣ် အတၢ်ဖံးတၢ်မၤစၢၤဒီး အဝဲအစးဝး အပျဲၢ်အဘီၣ် အခ့အပှၤသ့ၣ်တဖၣ်အိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်ညါ, ဒီးအတၢ်အိၣ်ဖှိၣ်ဆီလီၤဝဲသးလၢဟီၣ်ခိၣ်ဒီတဘ့ၣ်ညါန့ၣ်လီၤ. ပကတဲမးဒ်န့ၣ်, ဒီး ပှၤလၢအတန့ၢ်သးလၢထူလၢယွၤ တကနူၤဃုကနၣ်ဃုကံလ့း အတၢ်ဂ့ၢ်တၢ်ကျိၤတၢ်ကလုာ်ကလိၤဘၣ်န့ၣ် အဝဲဒၣ်န့ၣ် တၢ်စံၣ်စိၤတဲစိၤအိၣ်ဝဲပၢ်ပၢ်တဂၤစ့ၢ်ကီး တချုးလၢအဝဲမံနီၤလၢ လီၢ်မံခိၣ်တုၤလၢတချုးလၢအသံဘၣ်န့ၣ် ပှၤလဲၤသံဒီးသံကွၢ်အီၤ ပှၤလဲၤအိၣ်သကိးန့ၣ်သ့ၣ်ညါယၤ တသ့ၣ်ညါနီတဂၤဘၣ်. ပှၤလဲၤတဂၤဂၤတသ့ၣ်ညါဘၣ် လၢအပူၤကွံာ်ယသးပ့ၤနီၣ်က့ၤအမံၤနီၤ. အဝဲဒၣ် အဘူးအတံၢ်အသုးအညိအပှၤလၢအမၤစၢၤပှၤလၢအပျဲၢ်လၢအိၣ်လၢအဖီလာ်သနာ်က့တသ့ၣ်ညါလၢၤဝဲဘၣ်. ယတသ့ၣ်ညါသုဘၣ် တဲဝဲဒၣ်. တဲက့ၤတၢ်ပီသ့ပီသ့, ဘၣ်ဆၣ်ပှၤသံကွၢ်အီၤ မ့ၢ်နသ့ၣ်ညါကစၢ်ခရံာ်ဧါ, နသ့ၣ်ညါကစၢ်ယ့ၣ်ၡူးခရံာ်ဧါ. အဝဲဖျးလီၤခိၣ်တဲဝဲဒၣ် ပှၤတဂၤန့ၣ် ယသ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အဝဲမ့ၢ်ပၢ်ပၢ်တဂၤလၢ အပူၤကွံာ်လၢတၢ်စံၣ်စိၤတဲစိၤကွဲးပာ်တ့ၢ်ဝဲ, အဝဲဒၣ်ဟ့ၣ်လီၤအသးသမူ အတၢ်ဆၢကတီၢ် ဒီးအကျိၣ်အစ့လၢအဒိးန့ၢ်ဝဲသ့ၣ်တဖၣ် လၢပှၤဖှီၣ်ဖိယာ်ဖိအဂီၢ်, ပကတဲမးဒ်န့ၣ်, ပှၤလၢအလိၣ်တၢ်မၤစၢၤအဂီၢ်တကးဒံးဘၣ်, ကၠိကီၢ်သ့ၣ်တဖၣ်သူၣ်ထီၣ် တၢ်ဆါဟံၣ်သ့ၣ်တဖၣ်သူၣ်ထီၣ်ဝဲဒၣ်, အဝဲဒၣ်အံၤမ့ၢ်တၢ် ပကတဲမး မ့ၢ်တၢ်လီၤမၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်, အဝဲဒၣ်မတၤတဂၤကထီၣ်က့ၤအလီၢ်လဲၣ်ဒုး လၢတၢ်ကစီၣ်ဒုး ပကသ့ၣ်ညါ ကအိၣ်ဒီး တၢ် ပကတဲတၢ်ခူၣ်လီၤက့ၤ တၢ်သွၣ်ခိၣ်အလီၢ်တၢ်ဆှၢက့ၤဆူ ဒဲဟီၣ်ခိၣ်အပတီၢ်ဒ်လဲၣ်ဒီး ခဲမုၢ်ဆ့ၣ် ပကပိာ်ထွဲကဒီး ဒီးတၢ်ကစီၣ်န့ၣ် ကွဲးဝဲဒၣ်ပှဲၤအံၤလီၤ. ဒီပုၢ်ဝဲၢ်သ့ၣ် ယဲဒၣ်န့ၣ် ယမ့ၢ်ပှၤခရံာ်ဖိတဂၤဒၣ်ယဲ နာ်က့လၢ Protestant တကပၤ, ယလဲၤဘူၣ်လဲၤဘါဘၣ်တၢ်, လဲၤအီၣ်ဘၣ်ဘူၣ်လၢအဝဲသ့ၣ်သိး အဝဲသ့ၣ်အတၢ်ဘူၣ်တၢ်ဘါန့ၣ် မ့ၢ်အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် လီၤကဟုလီၤကညီဒိၣ်မး, မ့ၢ်အဝဲအိၣ်ဒီးတၢ်ပာ်စီဆှံသးပှၤလၢအကဲပၢ်ဒိၣ်သ့ၣ်တဖၣ်လၢအဖီလာ်န့ၣ် တမၤဖိမၤမၢ်ဘၣ် အဝဲသ့ၣ်ပာ်စီဆှံအသးလၢ ထူဂီၢ်ယွၤဂီၢ် ပကတဲမးဒ်န့ၣ်, မ့မ့ၢ်လၢပၢ်ပၢ်ဒုးတၢ်စီၤပၤလၢဟီၣ်ခိၣ်ဒီဘ့ၣ်ညါ လၢ Catholic, နံၣ်ကဲ Catholic အစီၤပၤ အဝဲစိာ်ဝံအသး ဒီးက့ၤအိၣ်ဒီးပၢ်ကစၢ်ယွၤလၢ တၢ်ကစီၣ်ကွဲးဝဲဒၣ် မံမုာ်ဝဲဒၣ်လၢခရံာ်အပူၤ ဒီးက့ၤအိၣ်ဒီး ထူက့ၤအိၣ်ဒီးယွၤ ကစုဒုဖိ, တၢ်သးပှၢ်တမီၢ်န့ၣ်ဒုး တၢ် 88 နံၣ်ဒုး ဆၢကတီၢ်ကဘၣ်ဝဲဒၣ်ကဒါယဲန့ၣ်လီၤ. အဝဲမ့ၢ်တၢ်ကစီၣ်လၢဟီၣ်ခိၣ်ဒီဘ့ၣ်ညါ ဒီး social media သ့ၣ်တဖၣ် share ဝဲဒၣ်အါဒိၣ်မး, ပထံၣ်မးလၢ တကးဒံးဘၣ် လၢပကွၢ်လၢ Russia အကီၢ်မ့ၢ်ဂ့ၤ, အဝဲသ့ၣ် ဟ့ၣ်တၢ် လီၣ်ဖျါထီၣ်တၢ်သူၣ်အုးသးအုး, ကီၢ်ကိးဘ့ၣ်ဒဲးလၢဟီၣ်ခိၣ်ဒီဘ့ၣ်ညါ ဖဲလၢပၢ်ပၢ် စီၤပၤ ပၢ်ပၢ်တဂၤအံၤ အဝဲဒၣ်စူးကွံာ်အသး သးသမူဟးထီၣ်န့ၣ် ဘၣ်တၢ်ပာ်လုၢ်ပာ်ပှ့ၤဝဲလၢဟီၣ်ခိၣ်ဒီတဘ့ၣ်ညါ ဟ့ၣ်တၢ်ယူးယီၣ် ပှၤလၢအလဲၤဝဲသ့, ပှၤလၢအစ့အိၣ်, အိၣ်လၢကီၢ်ကၠီၣ်တဲၣ်မ့ၢ်ဂ့ၤ, လၢကီၢ်မတၤဒ်လဲၣ်မ့ၢ်ဂ့ၤန့ၣ်, အိၣ်ဒီးတၢ်ခွဲးတၢ်ယာ်လၢကလဲၤဝဲဧါန့ၣ် အဝဲန့ၣ်လိၣ်တထံၣ်ဒံး. ဘၣ်မတၤဒ်လဲၣ်, ကီၢ် Vatican န့ၣ် အိၣ်လၢ Rome, မ့ၢ်ဝ့ၢ်ဆံးဆံးကီၢ်ဖိတဖျၢၣ် ထံသိးဝဲဒၣ်ဒီးပကတဲဒ်လဲၣ် ဝ့ၢ်ဖိတဖျၢၣ်လီၤ. ဒီးအဝဲမ့ၢ်ဝဲဒၣ် ကၠီၣ်တဲၣ်ကိးဝဲ เขตปกครองพิเศษ Vatican လၢ Rome န့ၣ် လၢဝ့ၢ်ရိမ့ၤန့ၣ် တၢ်လီၢ်တၢ်ကျဲန့ၣ် မ့ၢ်ဝဲဒၣ် မၤဝဲအသးဒ်သိးဝ့ၢ်တဖျၢၣ်, သနာ်က့န့ၣ် အတၢ် ပကတဲမးလီၤလီၢ်ဝဲဒၣ် တလီၤလီၢ်ကီၢ်ရ့ၣ်တဘ့ၣ်ဘၣ်, အံၤအံၣ်ဖိလီၤ. လီၤလီၢ်ဝဲဒၣ်ထဲလၢ ပကတဲဒ်လဲၣ်နီၤ တၢ်ပၢတၢ်ပြးဒ်သိးလၢဝ့ၢ်ဘီကီး ဟီၣ်ကဝီၤတကဝီၤဖိ, တကဝီၤဖိလီၤ. အဃိသတးန့ၣ် မ့ၢ်ဝ့ၢ်တဖျၢၣ်လၢ စးတၢ်ပၤပၤ သူၣ်ထီၣ်ဝဲ ဒီး တူၢ်လိာ်ဝဲဒၣ်ပှၤလၢကဟဲမၤလိတၢ်ကကဲထီၣ်ဝဲဒၣ် ကၠီၣ်တဲၣ်ကိးဝဲ စးဝိၣ်တၢ်ခ့တၢ်ပှၤသ့ၣ်တဖၣ်, ဒီး တၢ်မၤဂ့ၤသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢဝ့ၢ် Vatican ပကတဲမးဒ်န့ၣ်, အဝဲဒၣ်န့ၣ် တၢ်ပာ်ဖျါထီၣ်က့ၤဝဲဒ်န့ၣ် ယဆိကမိၣ်သး Vatican န့ၣ် မ့ၢ်တၢ်မတၤဒ်လဲၣ်. အီ Vatican မ့ၢ်ဝဲဒၣ်ဝ့ၢ်တဖျၢၣ်လၢအဆံးဆံးဖိ, ဆံးဆံးဖိလီၤလီၢ်ဝဲဒၣ် ဟီၣ်ကဝီၤတကဝီၤဖိလီၤ. ဘၣ်ဆၣ်ကဲဝဲဒၣ်နီၢ် ကဲဝဲဒၣ်နီၢ် လၢတၢ်မၤလိထူကလုၢ် ယွၤကထါ တၢ်သိၣ်လိ တၢ်သူတၢ်ပှိၤ တၢ်ဂ့ၤတၢ်ဝါအလီၢ် ဖဲန့ၣ် ဒီးတၢ်သူၣ်ထီၣ်ဝဲဒၣ်ပှၤလၢအမ့ၢ်လဲၤဘၣ်လၢ Vatican အဝ့ၢ်န့ၣ် မ့ၢ်ဝဲဒၣ်ပှၤလၢအအိၣ်ဒီးတၢ်ခွဲးတၢ်ယာ် ပှၤလၢ OK လီၤ ပကတဲမး မံၤဒိၣ်သၣ်တုၤလီၤ. ပှၤကလဲၤဘၣ်ဂီၢ်န့ၣ် တမ့ၢ်ပှၤယိယိဖိဘၣ်, ကဘၣ်မ့ၢ်ဝဲဒၣ်ပၢ်ဒိၣ်သ့ၣ်တဖၣ်, ဒီးကဘၣ်မ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ်လၢ Roman Catholic, Catholic တကပၤလၢအအိၣ်ဒီးတၢ်သူၣ်စူၤသးစူၤလၢတၢ်အဲၣ်တၢ်ကွံ တၢ်သူၣ်တုၤသးတုၤနီၢ်ကီၢ်ကၢ်, မ့တမ့ၢ်ဘၣ် ကဘၣ်မ့ၢ်တထ့ ဒီးစီၤပၤသ့ၣ်တဖၣ်န့ၣ်မးန့ၣ် ကလဲၤနုာ်ကီးဘၣ်ဝဲလၢ Vatican အဝ့ၢ်န့ၣ်လီၤ. ယကတဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ယူးယီၣ်ပာ်ကဲ ဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ အါဟါလၢအဂ့ၤ.